ပအဲၣ်မုာ်ကဒီးသုလၢ တၢ်မၤလိ မုၢ်နံၤတၢ်မၤလိလၢသီတနွံကဒီး, တၢ်မၤလိခိၣ်သီတနွံညါအံၤန့ၣ် ယ့ၣ်ၡူးအိးထီၣ်ကျဲခီဖျိနီၢ်ကျၢၢ်ဘၢအမဲာ်, ယ့ၣ်ၡူးအိးထီၣ်ကျဲခီဖျိနီၢ်ကျၢၢ်ဘၢအမဲာ်, တၢ်ကလုၢ်ထူန့ၣ် လံာ်စီဆှံခိၣ်ပထံၣ်နီၤဖဲ လံာ်ဧ့ၤဘြံၤခိၣ် 9 ဆၢဖိ 24 ဖဲအံၤန့ၣ် အဂ့ၢ်ဒ်အံၤ, တၢ်အလီၢ်စီဆှံ တၢ်မၤလၢပစု လၢအမ့ၢ်တၢ်နီၢ်နီၢ်အဒိအတဲာ်န့ၣ် ခရံာ်တလဲၤန့ၢ်အီၤဝဲဘၣ်. မ့မ့ၢ်လၢမူခိၣ်အကစၢ်ဒၣ်ဝဲဒ်သိးကအိၣ်ဖျါ ခဲကနံၣ်အံၤလၢယွၤအမဲာ်ညါလၢပဂီၢ်လီၤ. ဖဲအံၤန့ၣ် တၢ်မၤလိတနွံညါအံၤ ဘၣ်ဃးဒီး ကျဲအသီတဘိလၢ ယ့ၣ်ၡူးခရံာ် အီန့ၢ်ပှၤလၢပကလဲၤလၢယွၤအအိၣ်. ဖဲအံၤန့ၣ် ပမ့ၢ်ထံၣ်ဘၣ်ဝဲဒၣ် ပှၤကစၢ်ခရံာ်အတၢ်မၢဖိသ့ၣ်တဖၣ် ဖဲကစၢ်ခရံာ်သံဆၢကတီၢ်န့ၣ် အဝဲသ့ၣ်န့ၣ်ပျံၤတၢ်ဖုးတၢ် သူၣ်ဟးဂီၤသးဟးဂီၤ သူၣ်ဘၣ်ဒိသးဘၣ်ဒိနီၤ, တၢ်မုၢ်လၢ်လၢာ်ဝဲဒၣ်ဖဲန့ၣ် တၢ်နာ်သ့ၣ်တဖၣ်န့ၣ်တအိၣ်လၢၤဘၣ်, ဒီးပျံၤတၢ်လီၤ အိၣ်ခူသူၣ်လီၤ စီဆှံတဲဝဲဒၣ်. ဒီးတုၤမ့ၢ်ကစၢ်ခရံာ်လီၣ်ဖျါသး ဒီးအဝဲသ့ၣ်သ့ၣ်ညါက့ၤဝဲလၢ မ့ၢ်ဝဲဒၣ်ကစၢ်ခရံာ်အနီၢ်ကီၢ် ဒီးမ့ၢ်ဝဲဒၣ်ယွၤနီၢ်ကီၢ်လီၤနီၤ, အဝဲသ့ၣ်အတၢ်နာ်န့ၣ် ဆူၣ်ထီၣ်က့ၤ ဂၢၢ်ကျၢၤထီၣ်က့ၤဖဲန့ၣ်, ဒီးအဝဲသ့ၣ်အတၢ်မၤလၢယွၤအဂီၢ်န့ၣ် ဆူၣ်ထီၣ်က့ၤအါထီၣ်က့ၤ, ဒီးတုၤလၢကစၢ်ခရံာ်နီၢ်ကစၢ်က့ၤလၢမူခိၣ်ဘျီန့ၣ် အဝဲသ့ၣ်န့ၣ် အတၢ်နာ်န့ၣ် ဂၢၢ်ကျၢၤဝဲဖဲန့ၣ်, ဒီးအဝဲသ့ၣ်တၢ်မၤလၢယွၤအဂီၢ်န့ၣ် ပထံၣ်ဘၣ်လၢသလါထီၣ်သး ခီဖျိလၢ အဝဲသ့ၣ်တၢ်နာ်လၢယွၤအပူၤန့ၣ် အါထီၣ်ဖဲန့ၣ်. မ့ၢ်လၢကစၢ်ခရံာ်နီၢ်ကစၢ်ဒၣ်ဝဲအၢၣ်လီၤအဝဲသ့ၣ်လၢ အက့ၤထီၣ်ကတဲာ်ကတီၤန့ၣ် အဝဲသ့ၣ်လီၤဒီးကဟဲက့ၤလီၤဒၣ်အံၤလီၤ. ဒီးအဃိန့ၣ် ဖဲအဝဲသ့ၣ်မ့ၢ်ဘၣ်ဂၢၢ်ဝဲဒၣ်တၢ်ကီတၢ်ခဲ တၢ်မၤသံမၤဝီ တၢ်နးတၢ်ဖှီၣ်သနာ်က့န့ၣ် အဝဲသ့ၣ်တၢ်နာ်န့ၣ်ဂၢၢ်ကျၢၤဖဲန့ၣ်လီၤ. ပသ့ၣ်ညါစ့ၢ်ကီးလၢ ကစၢ်ခရံာ်နီၢ်ကစၢ်ဒၣ်ဝဲမ့ၢ်ပပှၤလုၢ်တၢ်အခိၣ်ဖဲအံၤ, ဒီးဒ်အမူဒါအိၣ်ဝဲအသိးဒီး အဝဲမၤဒၣ်ပဂီၢ်ခဲလၢာ်လီၤ. အဃိတနွံညါပကမၤလိဘၣ်နီၤ, ကစၢ်ခရံာ် ဖဲအနုာ်လၢ တၢ်လီၢ်စီဆှံပူၤအဆၢကတီၢ်န့ၣ် အမၤတၢ်လၢပဂီၢ်ကျဲဒ်လဲၣ်. အအီန့ၢ်ပှၤကျဲလၢအသီတဘိအံၤန့ၣ် မ့ၢ်ကျဲဒ်လဲၣ်. အဃိန့ၣ်တနွံညါပကမၤလိသကိးကစၢ်ကလုၢ်ကထါ, တချုးပလဲၤလၢတၢ်မၤလိဒီးပဃ့ဘၣ်ဒံးပှၤနီၤ. ကစၢ်ဧၢ ပစံးဘျုးဝဲနၤဒိၣ်မးလၢနဟ့ၣ်ပှၤတၢ်ခွဲးတၢ်ယာ်လၢပကမၤလိဘၣ်နကလုၢ်ကထါလီၤ. မ့ၢ်သးဆူအိးထီၣ်ပသး, အိးထီၣ်ပတၢ်ဆိကမိၣ်သ့ၣ်တဖၣ် ဒုးနၢ်ပၢၢ်ပှၤတၢ်လၢပကမၤလိ ဒီးပကသ့ဆိကမိၣ်ဆိယွၤစ့ၢ်ကီးန့ၣ်တက့ၢ်. အိၣ်ဝဲဒီးပှၤလၢကဟ့ၣ်ပှၤနီၤလီၤနကလုၢ်ကထါသ့ၣ်တဖၣ်စ့ၢ်ကီး, ဟ့ၣ်ဘၣ်အဝဲသ့ၣ်တၢ်ကူၣ်တၢ်ဆးလၢအဂ့ၤ, တၢ်ကတိၤလၢနထးခိၣ်, ဒီးကမ့ၢ်တၢ်ခဲလၢာ်လၢတဘၣ်နသးဒီးတၢ်ဟဲလၢနၤစ့ၢ်ကီးန့ၣ်တက့ၢ်. ပအးလီၤပတၢ်မၤလိတနွံညါနစုပူၤလီၤ. လၢခရံာ်ဃ့တၢ်နၤလီၤမူခိၣ်ပၢ်ဧၢ, အၤမ့ၣ်. ဂ့ၤလံ ပကလဲၤဆူမုၢ်ခီၣ်ထံးနံၤအတၢ်မၤလိ, ခိၣ်တီန့ၣ်ကိးဝဲဒၣ် ယ့ၣ်ၡူးလၢပၢ်အမဲာ်ညါ ဒီးတၢ်လၢပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤသိၣ်လိဝဲသ့ၣ်တဖၣ်လၢ အဝဲသ့ၣ်တဖၣ် ပိာ်ခွါန့ၣ် ကဘၣ်လဲၤဆူဝ့ၢ်ယရူၤၡလ့ၣ်န့ၣ် တနံၣ်န့ၣ် သၢဘျီကိးနံၣ်ဒဲးလီၤ. ဒ်သိးအဝဲသ့ၣ်တဖၣ်ကပာ်ဖျါထီၣ်အသးလၢယွၤအမဲာ်ညါ, ဃုာ်ဒီးအဝဲသ့ၣ်တဖၣ်တၢ်မၤဘူၣ်တဖၣ်န့ၣ်လီၤ. ဒီးတၢ်ပာ်န့ၢ်အဝဲသ့ၣ်တဖၣ်တၢ်ဆၢကတီၢ်လၢကဘၣ်လဲၤဝဲန့ၣ်မ့ၢ်ဝဲဒၣ် ဘူၣ်လဲၤကပၤအဘူး, ဘူၣ် 50 အဘူး, ဒီးဘူၣ်ဒဲအဘူးန့ၣ်လီၤ. ဒီးဘူၣ်သ့ၣ်တဖၣ်အဂ့ၢ်အကျိၤ မ့ၢ်ဖးဖဲ 2 မိၤၡ့ 23 အဆၢဖိ 14 တုၤလၢ 17 န့ၣ် ပကထံၣ်ဘၣ်အဂ့ၢ်အကျိၤဖဲန့ၣ်လီၤ. ဒီးယကဖးယဲ 2 မိၤၡ့ 23 အဆၢဖိ 14, ဒီးကစၢ်ယွၤတဲဝဲသ့ၣ်တဖၣ်ဒ်လဲၣ်န့ၣ်, တနံၣ်အတီၢ်ပူၤန့ၣ် တိၢ်န့ၢ်တၢ်မၤဘူၣ်လၢယဂီၢ်သၢဘျီတက့ၢ်. ဒီးဖဲန့ၣ် ဘူၣ်လဲၤကပၤ, တၢ်လၢဘူၣ်လဲၤကပၤန့ၣ် ဘၣ်တၢ်မၤဘူၣ်အီၤလၢ ပှၤအံၣ်စရ့လးဖိသ့ၣ်တဖၣ်လၢအဝဲသ့ၣ်တဖၣ် ပူၤဖျဲးဝဲဒၣ်လၢကုၢ်လီၤလၢအဲၤကူပတူး ဒီးတၢ်သ့ၣ်နီၣ်ထီၣ်အဂ့ၢ်အဂီၢ်န့ၣ်လီၤ. ဒီးမ့ၢ်လၢဘူၣ် 50 အဂီၢ်န့ၣ် ဘၣ်တၢ်မၤဘူၣ်အီၤလၢ ဘုကိးဘုဝံၤ အဆၢကတီၢ်န့ၣ်လီၤ. ဒီးမ့ၢ်ဘူၣ်ဒဲတခီန့ၣ် ဘၣ်တၢ်မၤဘူၣ်အီၤလၢ တၢ်မၤဘူၣ်ကစၢ်ယွၤလၢတၢ်အံးထွဲကွၢ်ထွဲဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်တဖၣ်ဘၣ်ဟးဝ့ၤဝီၤလၢ မ့ၢ်မူခိၣ်အဆၢကတီၢ်န့ၣ်လီၤ. ဒီးမ့ၢ်ကွၢ်ဖဲဧ့ၤဘြံၤခိၣ် 9 ဆၢဖိ 24 အဝဲတၢ်ကလုၢ်ထူလီၤ. ယကဖးဖဲ 10 ဖိ, အဂ့ၢ်ဒ်အံၤ, တၢ်အလီၢ်စီဆှံအတၢ်မၤလၢပစု လၢမ့ၢ်တၢ်နီၢ်နီၢ်အဒိအတဲာ်န့ၣ် ခရံာ်တလဲၤနုာ်ဘၣ်ဝဲဘၣ်. မ့မ့ၢ်လၢမူခိၣ်ကစၢ်ဒၣ်ဝဲ ဒ်သိးအကအိၣ်ဖျါခဲကနံၣ်အံၤ လၢယွၤအမဲာ်ညါလၢပဂီၢ်လီၤ. ဘၣ်ဃးလံာ်စီဆှံတဆၢအံၤန့ၣ် ပာ်ဖျါန့ၢ်ပှၤလၢဘၣ်ဃးဒီးကစၢ်ယ့ၣ်ၡူးခရံာ်က့ၤထီၣ်ဆူမူခိၣ် ဆူအပၢ်အဂီၢ်ထံးန့ၣ်လီၤ. အဝဲက့ၤတုၤဝဲဒၣ်ဆူမူခိၣ်အဒဲစီဆှံလၢအမ့ၢ်ဝဲဒၣ် အမ့ၢ်အတီတခါအအိၣ်, ဒ်သိးကလီၣ်ဖျါထီၣ်ဝဲဒၣ် ကအိၣ်ဖျါထီၣ်လၢယွၤအမဲာ်ညါ, ဒီး မ့ၢ်ဝဲဒၣ်တၢ်ဂ့ၤဒိၣ်မးတခါလၢအမ့ၢ်ဝဲဒၣ်ကစၢ်ဒၣ်ဝဲအသွံၣ်န့ၣ်လီၤ. ကစၢ်ယ့ၣ်ၡူးခရံာ်မၤလၢပှဲၤအတၢ်လဲၤဆူ တၢ်ဘူၣ်တၢ်ဘါအဘူၣ်တဖၣ်အအိၣ်ဃုာ်ဒီး တၢ်လီၤလးလၢအလီၤတံၢ်လီၤဆဲးန့ၣ်လီၤ. ဒီးကစၢ်ယ့ၣ်ၡူးခရံာ်သံဝဲဒၣ်လၢဘူၣ်လဲၢ်ကပၤ အမုၢ်ကတဲာ်ကတီၤနံၤ, ဒီးတၢ်ဆၢကတီၢ်လၢဘူၣ်လဲၢ်ကပၤ အသိဖိသ့ၣ်တဖၣ်ကဘၣ်တၢ်လုၢ်ထီၣ်အဆၢကတီၢ်န့ၣ်လီၤ. မ့ၢ်ကွၢ်ဖဲယိၤဟၣ်ခိၣ် 19 အဆၢဖိ 14, ဒီးဘူၣ်လဲၢ်ကပၤ ကတဲာ်ကတီၤတၢ်အနံၤန့ၣ်လီၤ. ခီန့ၣ်, ဒီးမ့ၢ်ကွၢ်မးသဲခိၣ် 27 အဆၢဖိ 45 ဃီန့ၣ်တဲဒၣ်, 6 နၣ်ရံၣ်ပၢၢ်တုၤလၢ 9 နၣ်ရံၣ်တၢ်ခံးလီၤဒီကီၢ်ညါလီၤ. အဆၢဖိ 50 န့ၣ်, ဒီးကိးပသူထီၣ်လၢကလုၢ်ဖးဒိၣ်ဒီးအသးသမူဟးထီၣ်ဝဲလီၤ. ကစၢ်ယ့ၣ်ၡူးခရံာ်သံဝံၤ ဂဲၤဆၢထၢၣ်သမူထီၣ်က့ၤဝဲ, ဒီးက့ၤထီၣ်ဆူမူခိၣ်လၢအပၢ်အိၣ်ဒ်သိးဒီး ကဒိးန့ၢ်ဘၣ်တၢ်အုၣ်ကီၤသးလၢအဝဲ အတၢ်လုၢ်ထီၣ်အသးဘၣ်တၢ်တူၢ်လိာ်အဂီၢ်န့ၣ်လီၤ. ဒီးပကွၢ်ဖဲအံၤ 1 ကရံၣ်သူးခိၣ် 15 အဆၢဖိ 20 န့ၣ်စံးဒ်လဲၣ်. မ့မ့ၢ်ခဲကနံၣ်အံၤ ခရံာ်ဂဲၤဆၢထၢၣ်က့ၤလၢတၢ်သံ ဒီးကဲထီၣ်ပှၤမံတဖၣ်အတၢ်သးဆိလီၤ. ကဲထီၣ်ပှၤမံတဖၣ်အတၢ်သးဆိလီၤ. မၤတၢ်ခိၣ် 1 အဆၢဖိ 2 ဒီး 3 န့ၣ်, တဲဘၣ်ပှၤဘၣ်ဃးဒီးကစၢ်ယ့ၣ်ၡူးခရံာ်ဂဲၤဆၢထၢၣ်မူဟီၣ်က့ၤ အလီၢ်ခံ, အသီ 40 န့ၣ် အဝဲက့ၤထီၣ်ကဒါဆူမူခိၣ်ဒ်သိး အကဆ့ၣ်နီၤဝဲဒၣ်လၢအပၢ်စုတဝဲတခီန့ၣ်လီၤ. ဒီးပှၤအံၣ်စရ့လးဖိလၢပျၢၤန့ၣ် အဝဲသ့ၣ်တဖၣ် တၢ်သိၣ်လိဝဲသ့ၣ်တဖၣ်လၢအဝဲသ့ၣ်တဖၣ်တၢ်အိၣ်မူကဘၣ်ကွၢ်ထီၣ်ယွၤအမဲာ်လီၤ. ဘၣ်မနုၤလဲၣ်န့ၣ် စံးထီၣ်ပတြၢၤ 42 အဆၢဖိ 2 န့ၣ်စံးဒၣ်လၢ တၢ်သူယသးလၢယွၤကစၢ်လၢအမူဝဲတဂၤလီၤ. တၢ်ဝဲအခီပညီဒ်သိး မ့ၢ်ဝဲဒ်သိးအဝဲသ့ၣ်တဖၣ် ကန့ၢ်ဘၣ်ယွၤအတၢ်ဘၣ်သးအတၢ်မၤလိန့ၣ်လီၤ. ဒီးစံးထီၣ်ပတြၢၤ 17 အဆၢဖိ 15 စံးဒၣ်, မ့မ့ၢ်ယဲဒၣ်အံၤ ယကထံၣ်ဘၣ်နမဲာ်လၢတၢ်တီတၢ်လိၤအပူၤလီၤ. အဃိန့ၣ်ဒီး လံာ်ဧ့ၤဘြံၤပာ်ဖျါထီၣ်စ့ၢ်ကီးလၢကစၢ်ယွၤအမဲာ်, တၢ်ထံၣ်ကစၢ်အမဲာ်အခီပညီမ့ၢ်ဝဲဒၣ်လၢ ကဃ့ယွၤလၢတၢ်မၤစၢၤအဂီၢ်န့ၣ်လီၤ. ဒီးစံးထီၣ်ပတြၢၤ 105 အဆၢဖိ 4 စံးဒၣ်, ဃုယွၤဒီးအဂံၢ်အဘါ, ဃုအမဲာ်တထံဃီတက့ၢ်. အဃိန့ၣ်ဒီး လၢအဝဲသ့ၣ်တဖၣ်တၢ်အိၣ်မူန့ၣ် ကဘၣ်မ့ၢ်ပှၤဖုလၢအဃုယွၤ, ဒီးကဒိးန့ၢ်ဘၣ်တၢ်မၤစၢၤလၢယွၤန့ၣ်လီၤ. ဒီးကစၢ်ယ့ၣ်ၡူးခရံာ်က့ၤထီၣ်ဆူမူခိၣ်, ဆူပၢ်ပၢ်အိၣ်ဒီးတၢ်လုၢ်လၢအလၢပှဲၤန့ၣ်လီၤ. ဒီးအဝဲဒၣ်မ့ၢ်ဝဲဒၣ် ပှၤဃ့ဆိတၢ်တဂၤဆူ ကစၢ်ယွၤအအိၣ်စ့ၢ်ကီးန့ၣ်လီၤ. အဝဲမၤလီၤတံၢ်ဝဲဒၣ်တၢ်စံးပာ်နီၢ်နီၢ်လၢပှၤစူၢ်က့ၤနာ်က့ၤတၢ်ဖိတဖၣ်အဂီၢ်လီၤ. ဒီးဒ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဆၢမုၢ်လၢ်ဝဲအသိးန့ၣ်, တဖၣ်ဖဲဧ့ၤဘြံၤခိၣ် 11 အဆၢဖိ 10 န့ၣ်စံးဒၣ်အဂ့ၢ်ဒ်အံၤ, ကွၢ်လၢ်ဝ့ၢ်တဖျၢၣ်လၢအအိၣ်ဒီးအခီၣ်ထံးတဖၣ်, လၢပှၤသူၣ်အီၤဒီးတ့အီၤတဂၤန့ၣ်မ့ၢ်ယွၤလီၤ. အဃိန့ၣ် ပတၢ်မၤလိတတီၤညါအံၤန့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်မၤတၢ်လၢပဂီၢ်နီၢ်နီၢ်လၢအဝဲတူၢ်သံသးလၢထူၣ်စုညါအလိၤ, ဒီးခဲအံၤန့ၣ် လၢမူခိၣ်န့ၣ် ဟ့ၣ်ပှၤတၢ်အုၣ်က့ၤခီၣ်က့ၤအတၢ်အုၣ်သးလီၤတံၢ်လီၤဆဲးလၢပဂီၢ်န့ၣ်လီၤ. အဃိန့ၣ်ဒီးပဝဲဒၣ်သ့ၣ်တဖၣ် ပကဆိကမိၣ်ဘၣ်ဃးဒီးကစၢ်ယ့ၣ်ၡူးခရံာ် တူၢ်သံသးလၢပဂီၢ် ဒီးမၤတၢ်လၢပဂီၢ်န့ၣ်လီၤ. မ်ယွၤဆိၣ်ဂ့ၤဘၣ်သုကိးဒံကိးဂၤဒဲးတက့ၢ်. တၢ်ဘျုးလီၤ. အဆိသတးခုစံးဘျုးစံးဒိၣ်မးနီၤ. အဂ့ၢ်ဒ်လဲၣ် ပန့ၢ်ထံလီၤက့ၤသးလၢအမုၢ်နံၤတၢ်မၤလိပူၤတဘျီကနီၤမးနီၤ. ဒီးတၢ်မၤလိတနံၤညါဒ်ပထံၣ်န့ၢ်ဖဲမုၢ်ခံနံၤဒီးအခိၣ်တီန့ၣ် ယွၤအတၢ်ကွဲဃီၤတၢ်နီၤ. ပထံၣ်အီၤဖဲဧ့ၤဘြံၤခိၣ် 12 အဆၢဖိ 18 တုၤဖဲ 21 ဖဲမးနီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် ပကမၤလိဘၣ်လၢအသ့ၣ်တဖၣ်န့ၣ် န့ၢ်မၤလိဘၣ်တၢ်မနုၤလဲၣ် လၢကစၢ်စံးနါအလိၤမးနီၤ. ဒီးဖဲကစၢ်ယွၤန့ၣ် ပထံၣ်ဘၣ်လၢအဝဲအိၣ်ဝဲဒၣ်လၢအတၢ်တိာ်ပာ်ဒီးအတၢ်ပညိၣ်လီၤဆီလၢအပှၤဂီၢ်မုၢ်သ့ၣ်တဖၣ်အဂီၢ်, ဖဲအသ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢကီၢ်အဲၤကူပတူးဝံၤအလီၢ်ခံန့ၣ်မးနီၤ. ပကထံၣ်ဘၣ်လၢကစၢ်ယွၤန့ၣ် အဝဲ မိၣ်သးအိၣ်ဝဲဒၣ်လၢအတၢ်ရ့အသးလၢအပှၤဂီၢ်မုၢ်သ့ၣ်တဖၣ်န့ၣ် ဘူးဘူးတံၢ်တံၢ်နီၤ. အဃိန့ၣ် ပကထံၣ်ဘၣ်ဒၣ်ဖဲအတဲဝဲဒၣ်ဖဲ 2 မိၤၡ့ခိၣ် 19 အဆၢဖိ 4 ဖဲနီၤ, ကစၢ်ယွၤတဲဝဲဒၣ်, ယမၤဘၣ်ပှၤအဲၤကူပတူးဖိဒ်အံၤဒ်နုၤန့ၣ် သုထံၣ်ဘၣ်လံ, ဒီးယစိာ်ထီၣ်သုလၢလံာ်ကြီကြာ်အဒံးစ့အဖီခိၣ် ဒီးဒုးဟဲထီၣ်သုဆူယအိၣ်ဒၣ်ယဲအံၤလီၤနီၤ. ပထံၣ်ဘၣ်ဝဲဒၣ်လၢတၢ်န့ၣ်အဃိန့ၣ်ဒီး ကစၢ်ယွၤတဲဝဲဒၣ် စီၤမိၤၡ့ဒ်သိးလၢ ပှၤဂီၢ်မုၢ်သ့ၣ်တဖၣ်န့ၣ် ကဘၣ်ကတဲာ်ကတီၤသးလၢအသ့ၣ်တဖၣ်န့ၣ် ကဘၣ်ဟဲထီၣ်သဂၢၢ်ဝဲဒၣ်ကစၢ်ယွၤမးနီၤ. ဒီးပှၤလၢမ့ၢ်တကတဲာ်ကတီၤသးဘၣ်ကိးဂၤဒဲးန့ၣ် အသ့ၣ်တဖၣ်န့ၣ် ကဘၣ်သံနီၤ. အဃိန့ၣ်လၢခံသီအတီၢ်ပူၤန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် စုအကူအသိး, ဒီးပှၤဂီၢ်မုၢ်သ့ၣ်တဖၣ်န့ၣ် ဃ့ဘါထုကဖၣ်တၢ်, ဒီးပှၤဂီၢ်မုၢ်သ့ၣ်တဖၣ်န့ၣ် ဃ့ဝဲဒၣ်ကစၢ်ယွၤလၢကမၤကဆှီဝဲဒၣ်အသ့ၣ်အသူၣ်အသးမးနီၤ. ဒီးလၢသီတသီလၢကွဲၤမ့ၢ်သီၣ်ထီၣ်န့ၣ်နီၤ အသ့ၣ်တဖၣ်န့ၣ် ကဘၣ်ဟဲသုးဘူးသးဆူကစၢ်စံနါအလိၤမးနီၤ. ပထံၣ်ဘၣ်ဖဲလၢ ကစၢ်ယွၤန့ၣ် မိၣ်သးဝဲဒၣ်လၢအပှၤဂီၢ်မုၢ်သ့ၣ်တဖၣ်န့ၣ် လဲၤခီဖျိဘၣ်ဒၣ် တပူၤဃီဒ်သိးလၢစီၤမိၤၡ့ ဒီးတပူၤဃီဒ်သိးလၢ ခိၣ်နၢ်တဖၣ်လၢအဝဲသ့ၣ်တဖၣ်န့ၣ် ထံၣ်ဘၣ်ကစၢ်ယွၤဒီးသ့ၣ်တဖၣ်န့ၣ် အီၣ်တၢ်အီတၢ်လၢကစၢ်ယွၤ ကပၤသနာ်က့အဝဲသ့ၣ်တဖၣ်န့ၣ် တသံဘၣ်မ့ၢ်နီၤ. အဃိန့ၣ် တၢ်မ့ၢ်သးပကထံၣ်ဘၣ်ထီၣ်ဖဲအံၤလၢ ပှၤဂီၢ်မုၢ်သ့ၣ်တဖၣ်န့ၣ် တုၤလၢအဝဲသ့ၣ်တဖၣ်န့ၣ် ဘၣ်ဟဲအဆၢကတီၢ်န့ၣ် အသ့ၣ်တဖၣ်န့ၣ်န့ၣ် ဟဲတဘူၣ်လၢၤဘၣ်နီၤ. ကဘၣ်ဟဲလၢကစၢ်ယွၤ ခီၣ်ထံးမဲာ်ညါဖဲန့ၣ် အသ့ၣ်ဟဲတဘူၣ်လၢၤဘၣ်. ဘၣ်မနုၤဃိလဲၣ်န့ၣ် အသ့ၣ်တဖၣ်န့ၣ် တၢ်နာ်တအိၣ်လၢပှဲၤဘၣ်မ့ၢ်နီၤ. အဃိန့ၣ်လၢတၢ်ဂ့ၢ်အဝဲန့ၣ်အဃိဒီး ပထံၣ်ဘၣ်ဝဲဒၣ်လၢ စီၤမိၤၡ့က့ၤတဲကဒါက့ၤလၢအပူၤကွံာ်တဘျုးနံၣ်လၢခံမ့ၢ်နီၤ. ပထံၣ်ဘၣ်ဖဲ 5 မိၤၡ့ခိၣ် 5 အဆၢဖိ 5 ဖဲ စီၤမိၤၡ့တဲဝဲဒၣ်လၢ သုပျံၤတၢ်လၢမ့ၣ်အူအဃိဒီး သုဟဲဃီၤဆူကစၢၢ်အအိၣ်တဘူၣ်ဘၣ်နီၤ. ပထံၣ်ဘၣ်ဖဲအံၤလၢအသ့ၣ်တဖၣ်န့ၣ် ပျံၤတၢ်အဃိန့ၣ် အသ့ၣ်တဖၣ်န့ၣ် မၢဝဲဒၣ်စီၤမိၤၡ့လၢကလဲၤထီၣ်ဆူ ကစၢ်ယွၤအအိၣ်ဒီးကတဲတၢ်လၢအဝဲသ့ၣ်အဂီၢ်မ့ၢ်နီၤ. ဒီးဖဲပကထံၣ်ဘၣ်လၢကစၢ်ယွၤန့ၣ် ပာ်ဖျါထီၣ်ဝဲဒၣ်အလၤကပီၤလၢကစၢၢ်စံနါအလိၤလၢ ကသိၣ်လိဝဲဒၣ်အပှၤဂီၢ်မုၢ်သ့ၣ်တဖၣ်လၢ ကအိၣ်ဝဲဒၣ်လၢတၢ်အဲၣ်အီၤ တၢ်ပျံၤအီၤ တၢ်ပာ်ကဲအီၤ ဒီးတၢ်ဒိကနၣ်အီၤမ့ၢ်နီၤ. ဘၣ်မနုၤဃိလဲၣ် တၢ်တခါန့ၣ်မ့ၢ်တၢ်လၢ အရ့ဒိၣ်ဒိၣ်မးလၢအဝဲသ့ၣ်တၢ်အိၣ်မူပူၤအဂီၢ်မ့ၢ်နီၤ. အသ့ၣ်တဖၣ်န့ၣ် မ့ၢ်အိၣ်ဝဲဒၣ်လၢတၢ်ပျံၤကစၢ်ယွၤ တၢ်အဲၣ်ကစၢ်ယွၤန့ၣ် အဝဲသ့ၣ်တဖၣ်န့ၣ် ကအိၣ်ဝဲဒၣ်လၢတၢ်မူ ဒီးကအိၣ်ဝဲဒၣ်လၢတၢ်ကူၣ်သ့ ဒီးကအိၣ်ဝဲဒၣ်လၢတၢ်လၤကပီၤမ့ၢ်နီၤ. အဃိန့ၣ် ပထံၣ်ဘၣ်ဖဲကစၢ်ယွၤန့ၣ် လိၣ်ဘၣ်ဝဲဒၣ်အပှၤဂီၢ်မုၢ်လၢ ကထံၣ်စ့ၢ်ကီးအီၤလၢ မ့ၢ်ဝဲဒၣ်ကစၢ်ယွၤတဂၤလၢအလၢပှဲၤဝဲဒၣ်လၢတၢ်သးကညီၤ ဒီးလၢပှဲၤဝဲဒၣ်လၢတၢ်အဲၣ်တၢ်ကွံမ့ၢ်နီၤ. ဖဲကစၢ်ယွၤန့ၣ် လိၣ်ဘၣ်ဝဲဒၣ်လၢပှၤဂီၢ်မုၢ်သ့ၣ်တဖၣ်န့ၣ် ကဟဲသဂၢၢ်အီၤဒိၣ်မးမ့ၢ်နီၤ. တၢ်မ့ၢ်သးပှၤဂီၢ်မုၢ်သ့ၣ်တဖၣ်န့ၣ် ဟဲသဂၢၢ်အီၤတဘူၣ်ဘၣ်နီၤ ခီဖျိလၢတၢ်ပျံၤတၢ်ဖုးအဃိန့ၣ်မ့ၢ်နီၤ. ဒီးပထံၣ်ဘၣ်ဖဲလၢတၢ်လၢတၢ်ပျံၤတခါန့ၣ် အတပၣ်ဃုာ်လၢကစၢ်ယွၤအတၢ်တိာ်ပာ်အကျါဘၣ်နီၤ. ပထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ်န့ၣ် ပျံၤတၢ်ခီဖျိလၢအသ့ၣ်တဖၣ်န့ၣ် တၢ်နာ်တအိၣ်ဘၣ်မ့ၢ်နီၤ. ဒီးပတၢ်မၤလိတဘျီညါဒ်ပပှဲၤလီၤမ့ၢ်နီၤ. အဃိန့ၣ် ပတၢ်အိၣ်မူပူၤခဲခဲစ့ၢ်ကီးနီၤ ကစၢ်ယွၤန့ၣ် လိၣ်ဘၣ်ဝဲဒၣ်လၢပကဟဲဃီၤဆူ ကစၢ်ယွၤအအိၣ်ဒိၣ်မးစ့ၢ်ကီးမ့ၢ်နီၤ. တၢ်မ့ၢ်သး မ်ပသုတပျံၤတၢ်တဂ့ၤမ့ၢ်နီၤ, မ်ပသုတအိၣ်ဒီးတၢ်ပျံၤတၢ်ဖုးလၢပဟဲဃီၤဆူကစၢ်ယွၤအအိၣ်တဂ့ၤမ့ၢ်နီၤ. ပတၢ်မၤလိဒ်ပပှဲၤအံၤနီၤ. အဃိန့ၣ် တၢ်ဘျုးကိးဂၤဒဲး ဒီးမ်ယွၤဆိၣ်ဂ့ၤဘၣ်သုကိးဂၤဒဲးနီၤ. တၢ်ဘျုးဒိၣ်မး န့ၢ်ဘၣ်ဒီးတၢ်ခွဲးတၢ်ယာ်ကဒီးတဘျီလံ လၢကဘၣ်စံးကတိၤဝဲဒၣ်ကစၢ်ကလုၢ်ကထါန့ၣ်လီၤ. တနံၤညါအံၤ လၢယကဘၣ်တဲန့ၣ်မ့ၢ်ဝဲဒၣ် မုၢ်သၢနံၤ Tuesday ခိၣ်တီမ့ၢ်ဝဲဒၣ် တၢ်လိၣ်ဘၣ် ယၣ်ဘျးတဒၢတၢ်တခါ ယၣ်ဘျးတဒၢန့ၣ် အိၣ်ဝဲဒၣ်သၢခါလၢဒဲစီဆှံအပူၤန့ၣ်လီၤ. ဒီးပမ့ၢ်ကွၢ်လၢ 3 မိၤၡ့အိၣ် 16 ဆၢဖိ 1 တုၤလၢ 2 န့ၣ် စံးဝဲဒ်လဲၣ်, ယၣ်ဘျးတဒၢသၢခါအံၤ အိၣ်ဝဲဒီးအဒူၣ်အဆၢ, ထဲဒၣ်လၢပှၤတနီၤ လဲၤခီဂာ်ဝဲဒၣ်သ့ လၢ ယၣ်ဘျးတဒၢလၢတၢ်ပာ်ပနီၣ်ဝဲအံၤအလီၢ်န့ၣ်လီၤ. ဒီးယၣ်ဘျးတဒၢတၢတခါ လၢအမ့ၢ်ဝဲဒၣ်တၢ်ကနုာ်လီၤဝဲဒၣ်လၢ ဒဲစီဆှံအခိၣ်ထံး တၢ်ပာ်လီၤဝဲဒၣ်တခါန့ၣ်လီၤ. ဒ်သိးလၢကနုာ်လီၤဝဲဒၣ်လၢ ဒဲစီဆှံအပူၤန့ၣ် ဒီး ထဲဒၣ်လၢတၢ်ဟ့ၣ်ခွဲးလၢပှၤသ့ၣ်တဖၣ်လၢ မ့ၢ်ဟဲစိာ်ဝဲဒၣ်တၢ်လုၢ်လၢကလုၢ်တၢ်လၢယွၤအဂီၢ် မ့ၢ်အိၣ်သၢပျၢၤန့ၣ်ဒီး တၢ်ဟ့ၣ်ဝဲခွဲးလၢကနုာ်လီၤဝဲလၢ ဒဲစီဆှံအပူၤန့ၣ်လီၤ. ယၣ်ဘျးတဒၢခံဘ့ၣ်တဘ့ၣ်လၢတၢ်ကိးဝဲဒၣ်လၢ Holy Place န့ၣ်လီၤ. တၢ်လၢ ဒဲစီဆှံကိးဒၣ်လၢ the Holy Place ခါန့ၣ် တၢ်ဟ့ၣ်ခွဲးထဲဒၣ်လၢပှၤလုၢ်တၢ်အဒိၣ်သ့ၣ်တဖၣ်နုာ်လီၤဝဲဒၣ်သ့ၣ်န့ၣ်လီၤ. ဒီးသၢခါတခါလၢအမ့ၢ်ဝဲဒၣ်တချုးလၢ တလါစီဆှံအမဲာ်ညါဒံးဘၣ် ယၣ်ဘျးတဒၢအိၣ်ဝဲတဘ့ၣ်, ဒီးတၢ်လီၢ်ခါန့ၣ်တၢ်ကိးလၢ the most holy place လီၤ. တၢ်လီၢ်လၢ the most holy place တၢ်လၢစီဆှံလၢကတၢၢ်တခါအံၤန့ၣ် တၢ်နုာ်လီၤသ့ထဲဒၣ်လၢ ပှၤလုၢ်တၢ်ဒိၣ်အခိၣ် နုာ်လီၤဝဲဒၣ်ထဲဒၣ်တနံၣ်တဘျီ, ကဲထီၣ်ဘၣ်အဆၢကတီၢ်ဖဲတၢ်ပျၢ်တၢ်ဒဲးဘးအမုၢ်နံၤအကတီၢ်ခါန့ၣ်လီၤ. ဒီးကလီကိးဝဲဒၣ်လၢ the great day of atonement တခါအံၤန့ၣ်လီၤ. ဒီးတၢ်လုၢ်စီဆှံလၢကတၢၢ်တခါအံၤန့ၣ် ဒီးတၢ်နုာ်လီၤအီၤသ့ထဲဒၣ်လၢ အဝဲမ့ၢ်စိာ်ဝဲဒၣ်တၢ်သွံၣ်လၢအစုပူၤ, ကဒံးဘၣ်ဒီးတၢ်သွံၣ်ဝဲအံၤ ဒ်သိးလၢက လုၢ်တၢ်ပာ်တၢ်လၢယွၤအဂီၢ် မ့ၢ်အိၣ်သၢပျၢၤမးဒီး နုာ်လီၤဝဲဒၣ်လၢတၢ်လုၢ်စီဆှံလၢကတၢၢ်သ့ဝဲန့ၣ်လီၤ. ဒီးသွံၣ်ဝဲအံၤန့ၣ် ကဘၣ်တၢ်ဖှံအီၤလၢ တၢ်သးကညီၤအလီၢ်စီၤအဖီခိၣ်, ကဒံးဘၣ်ဒီးအဝဲအံၤ တၢ်ဒိလီၤအီၤဒ်အမ့ၢ်ဝဲဒၣ် ကလီကိးဝဲဒၣ်လၢ substitutionary atonement, တၢ်လၢ substitute အဝဲန့ၣ်ခီပညီဝဲဒၣ် ပာ်ဖျါထီၣ်ဝဲဒၣ် ကစၢ်ခရံာ်အတၢ်သံဝဲလၢနၤယၤသ့ၣ်တဖၣ်အဂီၢ် လၢပဝဲသ့ၣ်တဖၣ်တၢ်ဒဲးဘးသ့ၣ်တဖၣ်အဂီၢ်န့ၣ်လီၤ. သွံၣ်ဝဲအံၤ မ့ၢ်တအိၣ်သၢပျၢၤဘၣ်န့ၣ် နုာ်လီၤဝဲဒၣ်လၢတၢ်လုၢ်စီဆှံလၢကတၢၢ်တသ့ဘၣ်န့ၣ်လီၤ. သွံၣ်ဝဲအံၤ တၢ်ဒိလီၤဝဲဒၣ်လၢကစၢ်ခရံာ်အသွံၣ်န့ၣ်လီၤ. ဒီးခီဖျိလၢ သွံၣ်ဝဲအံၤအဃိန့ၣ် တၢ်ဟ့ၣ်အခွဲးလၢနုာ်လီၤဘၣ်လၢ the most holy place လၢတၢ်လီၤစီဆှံလၢကတၢၢ်သ့ဝဲန့ၣ်လီၤ. ဧ့ၤဘြံၤခိၣ် 10 အဆၢဖိ 19 တုၤလၢ 22 န့ၣ် စံးဝဲဒ်လဲၣ်. Dear brother and sister, ဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါလၢတၢ်အဲၣ်အီၤသ့ၣ်ဧၢ, ဒီးပဟဲဃီၤဆူကစၢ်ခရံာ်အအိၣ်, ဒီးပနုာ်လီၤဝဲလၢမူခိၣ်ဘီမုၢ်, လၢတၢ်သူၣ်ဒူသးဒူသ့ဝဲဒၣ်လၢကစၢ်ခရံာ်အသွံၣ်အဃိန့ၣ်လီၤ. ဒီးခီဖျိလၢကစၢ်ခရံာ်အတၢ်သံအဃိန့ၣ်, အဝဲအိးထီၣ်န့ၢ်ပှၤကျဲအသီတဘိ, ဒ်သိးလၢပကလဲၤခီဂာ်ဝဲဒၣ် ယၣ်ဘျးသဒၢ လၢအမ့ၢ်ဝဲဒၣ် တၢ်လုၢ်စီဆှံလၢကတၢၢ်လၢ the most holy place လၢအမ့ၢ်ဝဲဒၣ် မူခိၣ်ဘီမုၢ်န့ၣ်လီၤ. ဒီးတကးဒံးဘၣ် ပအိၣ်ဝဲဒီးပှၤလုၢ်တၢ်အခိၣ်လၢအမ့ၢ်ဝဲဒၣ်ကစၢ်ခရံာ်, မ့ၢ်ပှၤတဂၤစ့ၢ်ကီးလၢပၢဝဲဒၣ်ယွၤအတၢ်လုၢ်ဟံၣ်န့ၣ်လီၤ. မ်ပကလဲၤတၢ်ဒူဒူ ဘျၢဘျၢလၢယွၤအမဲာ်ညါ, လၢသးတီတီလိၤလိၤ လၢတၢ်နာ်ဝဲဒၣ်ကစၢ်ခရံာ်, တကးဒံးဘၣ်ဒီး ခီဖျိလၢပတၢ်တူၢ်တၢ်ကမၣ်အိၣ်ဒီးပှၤသ့ၣ်တဖၣ်အံၤန့ၣ်, အဝဲဖှံဝဲဒၣ်လၢကစၢ်ခရံာ်အသွံၣ်, တကးဒံးဘၣ်ဒီးမၤကဆှီပှၤ, ဒီးပနီၢ်ခိသ့ၣ်တဖၣ်အံၤ ဘၣ်တၢ်သ့စီၣ်လၢထံစီဆှံန့ၣ်လီၤ. 1 တံၤမသ့း ခိၣ် 2 အဆၢဖိ 5 တုၤလၢ 6 န့ၣ် စံးဝဲဒ်လဲၣ်. ပအိၣ်ဝဲဒၣ်ယွၤထဲတဂၤ, ဒီးပအိၣ်ဝဲဒၣ်စ့ၢ်ကီးပှၤထဲတဂၤ, mediator, ပှၤတဂၤလၢကျဲၤတၢ်လၢယွၤဒီးပှၤကညီအဘၢၣ်စၢၤ, ပှၤအိၣ်ဝဲတဂၤမ့ၢ်ဝဲဒၣ်ကစၢ်ခရံာ်န့ၣ်လီၤ. ဒီးအဝဲဟ့ၣ်လီၤဝဲဒၣ်အသး ဒီးပှ့ၤက့ၤပဝဲသ့ၣ်တဖၣ်လၢတၢ်သဘျ့, တကးဒံးဘၣ်လၢပှၤကိးဂၤဒဲးသ့ၣ်တဖၣ်အဂီၢ်န့ၣ်လီၤ. ဒီးကစၢ်ခရံာ်စံးဘၣ်ဝဲဒၣ်စီၤသိၤမၤ ပထံၣ်ဘၣ်လၢ ယိၤဟၣ် အိၣ် 14 အဆၢဖိ 6 န့ၣ်စံးဝဲ, ယမ့ၢ်ဝဲဒၣ်ကျဲ, ဒီးယမ့ၢ်ဝဲဒၣ်တၢ်မ့ၢ်တၢ်တီ, ဒီးယမ့ၢ်ဝဲစ့ၢ်ကီးတၢ်မူန့ၣ်လီၤ. မ့တမ့ၢ်ဘၣ်လၢယၤဘၣ်န့ၣ် ပှၤဟဲဆူပၢ်အိၣ်လံတက့ၢ်တသ့ဘၣ်န့ၣ်လီၤ. ဒ်သိးလၢပကဟဲဆူပၢ်အိၣ်, ဒီးတၢ်ဒိလီၤဝဲဒၣ် လၢပဘၣ်လဲၤခီဖျိဝဲဒၣ် ယၣ်ဘျးသဒၢ သၢပတီၢ်လၢတၢ်လုၢ်စီဆှံအပူၤန့ၣ်လီၤ. တၢတခါ, ယၣ်ဘျးသဒၢတၢတခါလၢအမ့ၢ်ဝဲဒၣ် တြဲၤခိၣ်ထီၣ် လၢတၢ်လုၢ်စီဆှံအပူၤန့ၣ် ပထံၣ်ဘၣ်ဝဲဒၣ် အဝဲအံၤဒိလီၤဝဲဒၣ်လၢကျဲန့ၣ်လီၤ. I am the way. စံးဒ်န့ၣ် ကျဲအိၣ်ထဲတဘိလၢ ပကတုၤလၢပၢ်အိၣ်န့ၣ် ပဘၣ်လဲၤခီဖျိဝဲဒၣ် အဟဲဆူကစၢ်ခရံာ်အအိၣ်န့ၣ်လီၤ. ခံခါတခါ လၢယၣ်ဘျးသဒၢ ခံခါတခါလၢတၢ်လုၢ်စီဆှံပူၤဒိလီၤဝဲဒၣ် ကစၢ်ခရံာ်တဲဝဲလၢ I am the truth, ယမ့ၢ်ဝဲဒၣ်တၢ်မ့ၢ်တၢ်တီ. ယွၤကလုၢ်ကထါမ့ၢ်ဝဲဒၣ်တၢ်မ့ၢ်တၢ်တီလၢပကဘၣ်ပိာ်ထွဲဒီးဒိကနၣ်စ့ၢ်ကီးလီၤ. ဒီးသၢခါတခါလၢ ယၣ်ဘျးသဒၢသၢခါတခါလၢတၢ်လုၢ်စီဆှံလၢကတၢၢ်အပူၤ လၢတၢ်ဒိလီၤဝဲဒၣ်လၢကစၢ်ခရံာ်စံးလီၤအသးစ့ၢ်ကီးလၢ ယမ့ၢ်ဝဲဒၣ်တၢ်မူန့ၣ်လီၤ. ဒီးပမ့ၢ်တူၢ်လိာ်ဝဲကစၢ်ခရံာ်အတၢ်ဒိးသံသး တကးဒံးဘၣ်ဒီးအသွံၣ်ဝဲန့ၣ် ကမၤစီဆှံပှၤ, တကးဒံးဘၣ်ဒီးကစၢ်ခရံာ်အသွံၣ်ဝဲန့ၣ် တၢ်ကဟ့ၣ်ဝဲအခွဲးလၢ ကနုာ်လီၤဘၣ်လၢ the most holy place, တကးဒံးဘၣ်ဒီးကစၢ်ခရံာ်အသွံၣ်ဝဲန့ၣ် ကစၢဃီၤပှၤသ့ၣ်တဖၣ်ဆူပၢ်အအိၣ်, ဒီးတကးဒံးဘၣ်ကစၢ်ခရံာ်အသွံၣ်ဝဲအံၤ ကဟ့ၣ်ပှၤတၢ်မူထူယိာ်န့ၣ်လီၤ. တကးဒံးဘၣ်ဒီးဖဲအံၤ ပမ့ၢ်ကွၢ်လၢ တၢ်လၢယၣ်ဘျးသဒၢန့ၣ် ကဲဝဲဒၣ်တၢ်တြီပဒီလၢပှၤလုၢ်တၢ်ဒိၣ်သ့ၣ်တဖၣ် လၢအဝဲသ့ၣ်မၤဝဲဒၣ်တၢ်ဖံးတၢ်မၤလၢယွၤစီဆှံအမဲာ်ညါန့ၣ်လီၤ. ပမ့ၢ်ထံၣ်ဘၣ်လၢ 2 မိၤၡ့ 33 အဆၢဖိ 3 န့ၣ် စံးဝဲဒ်လဲၣ်, တုၤမ့ၢ်လၢပှၤအံၣ်စရ့လးဖိသ့ၣ်တဖၣ် မၤကမၣ်တၢ် ဒီးဘါထီၣ်ဝဲဒၣ် ဒီးကျီၢ် တ့ဝဲလၢထူ ဘါထီၣ်ဝဲဒၣ်ဝံၤအလီၢ်ခံ ယွၤစံးဘၣ်ဝဲစီၤမိၤၡ့ဒ်လဲၣ်, ယတလဲၤတၢ်ဒီးအဝဲသ့ၣ် လၢကျဲလၢအဝဲသ့ၣ်ကလဲၤလၢ ကီၢ်တၢ်စံးပာ်န့ၣ် ယတလဲၤဒီးအဝဲသ့ၣ်ဘၣ်. ဒီးခီဖျိလၢအဝဲသ့ၣ်မ့ၢ်ပှၤသ့ၣ်တဖၣ်လၢအခိၣ်ကူၤ, ဒီးယမ့ၢ်လဲၤတၢ်ဒီးအဝဲသ့ၣ်န့ၣ်ဒီး ယကမၤဟးဂီၤလၢကျဲန့ၣ်လီၤ. ဘၣ်ဆၣ်သနာ်က့န့ၣ် စီၤမိၤၡ့ နုာ်လီၤတဲဒၣ်လၢပှၤအံၣ်စရ့လးဖိအခၢၣ်စး, ဖဲန့ၣ်ပထံၣ်ဘၣ်လၢ စီၤမိၤၡ့ကဲထီၣ်ဝဲဒၣ်တၢ်တြီပဒီလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်လီၤ. ဒီးလၢခံန့ၣ် ယွၤသးလီၤပလိာ်ဝဲဒၣ်လၢ ကလဲၤတၢ်လၢအဝဲသ့ၣ်ကျါ, ဘၣ်ဆၣ်သနာ်က့န့ၣ် ပထံၣ်ဘၣ်လၢ 2 မိၤၡ့ 33 အဆၢဖိ 12 တုၤလၢ 20 န့ၣ်စံးဒ်လဲၣ်, ယကပျးဝဲဒၣ်ယတၢ်သူၣ်ညီၤသးညီၤ ပှၤတဂၤလၢ်လၢ်လၢယဃုထၢအီၤ, တကးဒံးဘၣ်ဒီး ယကပျးထီၣ်ဝဲဒၣ်ယတၢ်သးညီၤစ့ၢ်ကီးပှၤတဂၤလၢ်လၢ်လၢ ယဃုထၢလၢယကအိၣ်ဆိးဝဲလၢအဝဲသ့ၣ်အကျါန့ၣ်လီၤ. ဒဲစီဆှံ တၢ်ဆီလီၤပာ်လီၤ လၢ ပှၤအံၣ်စရ့လးဖိအသူၣ်ဒဲ အခၢၣ်သး ဒီးကဘၣ်အိၣ်စီဆှံယံၤဒီးစ့ၢ်ကီး ပှၤအံၣ်စရ့လးဖိအသူၣ်ဒဲစ့ၢ်ကီးလီၤ. တကးဒံးဘၣ်ဒီး ပှၤလ့ၤဝံဖိသ့ၣ်တဖၣ်န့ၣ် ကဘၣ်သူၣ်ဝဲဒၣ်အဒဲဝးဝးဒီး ဒဲစီဆှံ အဝဲန့ၣ်အကပၤန့ၣ်လီၤ. ဒ်သိးလၢအဝဲသ့ၣ် ကတြီဘျီဝဲဒၣ် ဒဲစီဆှံဒီးအတၢ်ပီးတၢ်လီ, ဒ်သိးလၢပှၤအံၣ်စရ့လးဖိသ့ၣ်တဖၣ် သုတလဲၤဘိးဒီး ဒဲစီဆှံတဂ့ၤန့ၣ်လီၤ. ပထံၣ်ဘၣ်လၢလွံၢ်မိၤၡ့ခိၣ် 1 ဆၢဖိ 51 န့ၣ် ပှၤတဂၤလၢ်လၢ်လၢတၢ်တဟ့ၣ်ခွဲးဘၣ် လဲၤဝဲဒၣ်မ့ၢ်ဘိးဒီးဒဲစီဆှံန့ၣ် ကဘၣ်တၢ်မၤသံအီၤန့ၣ်လီၤ. လွံၢ်မိၤၡ့ခိၣ် 1 ဆၢဖိ 53 န့ၣ် စံးဝဲစ့ၢ်ကီးဖဲအံၤန့ၣ် ပှၤလ့ၤဝံဖိသ့ၣ်တဖၣ်န့ၣ် နီၢ်နီၢ်န့ၣ် အကဲထီၣ်ဝဲဒၣ် ပှၤကညီ ယၣ်ဘျးသဒၢ ဒ်သိးလၢကတြီဘျီဝဲဒၣ် ပှၤအံၣ်စရ့လးဖိလၢယွၤအတၢ်သးဒိၣ်ထီၣ်အကတီၢ်အခါန့ၣ်လီၤ. ဒ်န့ၣ်အသိးစ့ၢ်ကီးတဲဝဲဖဲအံၤ ကစၢ်ခရံာ်မ့ၢ်ဝဲဒၣ်ပ ပှၤလုၢ်တၢ်ဒိၣ်လၢနၤယၤသ့ၣ်တဖၣ်အဂီၢ်, ဒီးမ့ၢ်ဝဲစ့ၢ်ကီးယၣ်ဘျးသဒၢလၢနၤယၤသ့ၣ်တဖၣ်အဂီၢ်စ့ၢ်ကီးလီၤ. ကန့ၣ်ဘၣ်ဒီး ကစၢ်ခရံာ်မ့ၢ်ပှၤတဂၤလၢ ကဲဝဲတၢ်တြီဘျီအကတီၢ်ဖဲစ့ၢ်ကီးလၢ ယွၤစံၣ်ညီၣ်တၢ်အမုၢ်နံၤန့ၣ် ကဲဝဲဒၣ်တၢ်တြီဘျီလၢနၤယၤသ့ၣ်တဖၣ်အဂီၢ်စ့ၢ်ကီးလီၤ. တုၤမ့ၢ်လၢကစၢ်ခရံာ် တူၢ်သံသးလၢထူၣ်စုညါအလိၤဝံၤအလီၢ်ခံန့ၣ် ယၣ်ဘျးသဒၢသ့ၣ်တဖၣ်အံၤတလိၣ်လၢၤဘၣ်. ဘၣ်မနုၤန့ၣ် ပထံၣ်ဘၣ်လၢ ကစၢ်ခရံာ်အနီၢ်ခိ လၢအစးထီၣ်လၢခိၣ်သးဃံ တုၤလၢအခီၣ် ဘၣ်တၢ်မၤဟးဂီၤ, ဘၣ်မၤတၢ်မၤယၢ်အီၤ, ဒီးဒ်န့ၣ်အသိးစ့ၢ်ကီး ယၣ်ဘျးသဒၢ လၢတၢ်လံာ်စီဆှံနာ်က့န့ၣ် တလိၣ်လၢၤစ့ၢ်ကီးဘၣ်. စးထီၣ်လၢခိၣ် တုၤလၢအဖီလာ် တဘၣ်မၤဟးဂီၤစ့ၢ်ကီးလီၤ. ဧ့ၤဘြံၤခိၣ် 10 ဆၢဖိ 12 တုၤလၢ 22 န့ၣ် ဒီးစံးဝဲဒ်လဲၣ်, အဃိဒီး ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, မ်ပအိၣ်ဒီးတၢ်သူၣ်ဒူသးဒူ, ဒီးပကနုာ်လီၤလၢ မူခိၣ်ဘီမုၢ်လၢအမ့ၢ်ဝဲဒၣ် တၢ်လုၢ်စီဆှံလၢကတၢၢ်သ့ဝဲ ခီဖျိလၢကစၢ်ခရံာ်အသွံၣ်အဃိန့ၣ်လီၤ. မ်ပဟဲဃီၤဆူကစၢ်ခရံာ်အအိၣ် ဒ်အမ့ၢ်ဝဲဒၣ် ကျဲ, ဒ်အမ့ၢ်ဝဲဒၣ်စ့ၢ်ကီး တၢ်မ့ၢ်တၢ်တီ, ဒ်အဝဲမ့ၢ်ဝဲစ့ၢ်ကီးပှၤတဂၤလၢ ဟ့ၣ်ပှၤတၢ်အုၣ်ခီၣ်က့ၤသ့န့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါဒီးဆိၣ်ဂ့ၤဘၣ်ပဝဲသ့ၣ်တဖၣ်ကိးဂၤဒဲးန့ၣ်တက့ၢ်. တၢ်ဘျုးလီၤ. ကဲက့ၤလံခဲ ပကဆဲးလၢတၢ်မၤလိ အသီတနံၤကဒီး တၢ်မၤလိမုၢ်လွံၢ်နံၤ တၢ်မၤလိခိၣ်တီန့ၣ် ကျဲအသီဒီးအမူဝဲတဘိ ခီဖျိယၣ်ဘျးလီၤစဲးအသး ခီပညီန့ၣ် ကျဲအသီဒီးအမူဝဲတဘိလၢယွၤအီန့ၢ်ပှၤ လၢပကလဲၤခီဖျိဝဲဒၣ်ယၣ်ဘျးလီၤစဲးအသး. ဖဲန့ၣ် အဝဲလံာ်စီဆှံ လၢဧ့ၤဘြံၤခိၣ် ပမၤလိဘၣ်မုၢ်ကၢန့ၣ် ဘၣ်ဃးဒီးကစၢ်ခရံာ် ဒ်ပှၤလုၢ်တၢ်အခိၣ်အသိးန့ၣ် မၤလိဘၣ်ဃးဒီး ယၣ်ဘျးလီၤစဲးအသးမ့ၢ်ဂ့ၤန့ၣ် ဒီးဖဲန့ၣ် လၢဧ့ၤဘြံၤခိၣ် 10 အဆၢဖိ 19 တုၤလၢ 22 န့ၣ် ကွဲဃီၤပှၤလၢပကဘၣ်မၤမနုၤလဲၣ်, ကွဲဃီၤပှၤလၢပကမၤဒ်လဲၣ်. ဖဲန့ၣ် ဖးန့ၢ်သုဖဲဖုၣ်ကိာ်ဖိနီၤ ဖဲ လၢဧ့ၤဘြံၤခိၣ် 10 ဆၢဖိ 19 န့ၣ်နီၤ, မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, မ်ပအိၣ်ဒီးပသးခူတလ့ၢ်လၢပကလဲၤနုာ်ဆူ အလီၢ်စီဆှံအပူၤလၢယ့ၣ်ၡူးအသွံၣ်အဃိ, ခီပညီန့ၣ် ဟဲနုာ်လီၤဒူဒူ, လံာ်စီဆှံကွဲဃီၤပှၤဖဲ ယွၤကွဲဃီၤပှၤလၢပကလဲၤနုာ်လီၤဒူဒူ လၢတၢ်လီၢ်စီဆှံအပူၤ လၢခီဖျိလၢကစၢ်ခရံာ်အသွံၣ်အဃိ, လၢကျဲအသီဒီးမူဝဲတဘိလၢအမၤထီၣ်သီလၢပဂီၢ်, လၢအလဲၤဖျိယၣ်ဘျးလီၤအသး ဒ်ပစံးတၢ်အသိး အဖံးအညၣ်န့ၣ်, ဒီးမ့ၢ်ပအိၣ်ဒီးပှၤလုၢ်တၢ်အဒိၣ်ဖးဒိၣ်လၢယွၤအဟံၣ်အဖီခိၣ်န့ၣ်သတးဒီး, ဒိကနၣ်ဖဲအံၤ, မ်ပသုးဘူးပသးလၢပသးအမ့ၢ်အတီ, ဒီးလၢတၢ်နာ်လၢလၢပှဲၤပှဲၤ, ခီပညီန့ၣ် မ့ၢ်လၢကစၢ်ခရံာ်အီန့ၢ်ပှၤကျဲ, ဟ့ၣ်လီၤပှၤကျဲအသီ, ဒီးကျဲလၢအမူဝဲတဘိအဃိန့ၣ် ကစၢ်ခရံာ်ကွဲဃီၤပှၤ, ဒ်အမ့ၢ်စ့ၢ်ကီးလုၢ်တၢ်ဒိၣ်ထီၣ်အသိးန့ၣ် ကွဲဃီၤပှၤ, ဟဲဃီၤဒူဒူ, တလိၣ်ပျံၤဘၣ်ဘၣ်, တလိၣ်မဲာ်ဆှးဘၣ်, တလိၣ်ဘၣ်ယိၣ်နီတမံၤဘၣ်, တလိၣ်ဆိကမိၣ်လီၤနတၢ်ဒဲးဘးနတၢ်ကမၣ်သ့ၣ်တဖၣ်ဘၣ်, ဟဲဃီၤဒူဒူလၢယအိၣ်ဃီ, ဟဲဃီၤဒူလၢယွၤခီၣ်ထံးဃီ, ဖဲန့ၣ် ယအီန့ၢ်သု, ယတ့န့ၢ်သု, ဒုးအီန့ၢ်သုကျဲအသီ, ဒီးကျဲလၢအမူဝဲတဘိ ခီဖျိလၢကစၢ်ခရံာ်နီၢ်ကစၢ်ဒၣ်ဝဲ အသွံၣ်စီဆှံအဃိ, ဒီးဖဲန့ၣ်နီၤ, တၢ်မၤလိတခါအံၤ တၢ်နၢ်ပၢၢ်ကစၢ်ယွၤကလုၢ်ကထါတခါအံၤ တမ့ၢ်တၢ်တခါလၢအသီဘၣ်. လံာ်ဧ့ၤဘြံၤတဲဝဲဒၣ်အတီၤဘၣ်အတီၤနီၤ, တဲဝဲဘျီတဖၣ်ဘျီလၢကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် ကဲဝဲဒၣ် ပှၤလၢအမၤလၢထီၣ်ပှဲၤန့ၢ်ပှၤပတၢ်နာ်, ကစၢ်ခရံာ်နီၢ်ကစၢ်ဒၣ် ကဲန့ၢ်ဝဲဒၣ်ပသုးခိၣ်, ကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် ကဲန့ၢ်ပှၤလၢအလဲၤတၢ်လၢညါ, အခီပညီန့ၣ် ယွၤကစၢ်ခရံာ်နီၢ်ကစၢ်ဒၣ်ဝဲနီၤ, မၤန့ၢ်တၢ်လၢပဂီၢ်လၢညါ, မၤလၢပှဲၤန့ၢ်တၢ်လၢပဂီၢ်သ့ၣ်တဖၣ်လၢာ်လံ, အိၣ်ဒၣ်တခါလၢပကဘၣ်အိးထီၣ်အခံလီၤ. ဒီးဒ်ကစၢ်ခရံာ်နီၢ်ကစၢ်ဒၣ်ဝဲနုာ်လီၤလၢတၢ်လီၢ်စီဆှံပူၤလၢမူခိၣ်ပူၤ, ဒ်ပှၤလုၢ်တၢ်ဒိၣ်တဂၤအသိးဒီး, ပဝဲဒၣ်စ့ၢ်ကီးန့ၣ် ပနာ်အီၤသ့လၢအဝဲကမၤန့ၢ်တၢ်လၢပဂီၢ်ခဲလၢာ်လီၤ. ဘၣ်မနုၤလၢဟီၣ်ခိၣ်ချၢဖဲအအိၣ်မူခါန့ၣ် အဝဲမၤန့ၢ်တၢ်လၢပဂီၢ်ခဲလၢာ်, ဒီးအဝဲဟ့ၣ်ဒီးပှၤ တၢ်အၢၣ်လီၤအီလီၤအသီတခါအံၤန့ၣ်, ဂ့ၤဒိၣ်မ့ၢ်တၢ်အၢၣ်လီၤအီလီၤအလီၢ်လံၤဒံး, ဘၣ်မနုၤလံာ်ဧ့ၤဘြံၤတဲဝဲဒၣ်တအၢလီၤအီလီၤလီၢ်လံၤန့ၣ် လီၢ်လံၤလံ, တလိၣ်သူလၢၤဘၣ်. ခံန့ၣ်က့ၤတအၢလီၤအီလီၤလၢအသီတခါအံၤ လၢယွၤကဟ့ၣ်လီၤပှၤ, ယွၤဟ့ၣ်လီၤပှၤတခါအံၤန့ၣ် ယွၤကပာ်လီၤဝဲဒၣ် အတၢ်မၤလိာ်လၢပသးကံၢ်ပူၤ, ဒ်သိးပကတိၢ်န့ၢ်အီၤ, ဒ်သိးပကမၤပိာ်ထွဲအခံ, ဒီးယွၤယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ မၤန့ၢ်ပှၤ မၤလၢပှဲၤန့ၢ်ပှၤခဲလၢာ်လံ, လၢပကစၢ်ဂံၢ်ဘါ, လၢပတၢ်ဒဲးဘးအဃိ, လၢပအိၣ်ဒီး သွံၣ်ထံဖံးညၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ်အဃိဒီး ပနီၢ်ကစၢ်ဒၣ်ဝဲပမၤလၢပှဲၤတသ့ဘၣ်. ပနီၢ်ကစၢ်ဒၣ်ဝဲပအိၣ် တီအိၣ်လိၤန့ၣ် ကီလၢယွၤမဲာ်ညါ, အါစုအါဘျီန့ၣ် ပကလီၤဃံၤမး ပကလီၤဃံၤတဘျီဖးဘျီ ဘျီဖးဘျီလီၤ. သနာ်က့လၢယွၤအဘျုးအဖှိၣ် လၢယွၤတၢ်သးကညီၤ လၢခရံာ်ဒိးသံတၢ်လၢပဂီၢ်အဃိဒီး ခါခါဒ်အကဲဝဲဒၣ်ပှၤလုၢ်တၢ်ဒိၣ်တဂၤဒီး အဝဲကကတိၤတၢ်န့ၣ်လၢပဂီၢ်. အဃိန့ၣ် မ့ၢ်လၢအတၢ်တီတၢ်လိၤအဃိန့ၣ် ပကဟဲလၢယွၤခီၣ်ထံးမဲာ်ညါဒူဒူဘူၣ်လီၤ. အဃိခရံာ်နီၢ်ကစၢ်ဒၣ်ဝဲကွဲးဝဲ, အဝဲလဲၤန့ၢ်ပာ်န့ၢ် အလဲၤဆိလၢပမဲာ်ညါ, မၤလၢပှဲၤန့ၢ်ပတၢ်နာ်သ့ၣ်တဖၣ်လၢပှဲၤလံ. အိၣ်ဒၣ်တခါလၢပကဘၣ်ကွၢ်တၢ်ဆူအအိၣ်, ဒီးအိၣ်ဒၣ်တခါလၢပကဘၣ် ဟံးဃာ်အီၤကဂၢၢ်ကကျၢၤ, ဒီးပသုတပျၢ်အီၤတဂ့ၤ, ဒီးပသု သးတဟးဂီၤလၢ ပတၢ်နာ်အဃိတဂ့ၤ, မ့ၢ်တခီ ပတၢ်နာ်လၢအပူၤန့ၣ် ကအိၣ်ဂၢၢ်အိၣ်ကျၢၤဝဲဒၣ်. အဂ့ၢ်ဒ်လဲၣ်န့ၣ် အါစုအါဘျီနီၤ ပမ့ၢ်ကွၢ်လီၤပသးန့ၣ် ဘၣ်သ့ၣ်န့ၣ် ပသးကဟးဂီၤ, ပကဲပှၤတဂၤလၢတကြၢးတဘၣ်ဘၣ်, ပကဲပှၤတဂၤလၢတဂ့ၤဘၣ်, ပကဲပှၤတဂၤလၢမၤကမၣ်ကစၢ်ယွၤထီဘိလီၤ. ပကဲပှၤတဂၤလၢ တၢ်အိၣ်မူန့ၣ်မ့ၢ်ကွၢ်လီၤနာ်က့န့ၣ် တၢ်အိၣ်မူန့ၣ်မ့ၢ်တၢ်လၢတဂ့ၤဘၣ်. ဒီးမုၣ်ကီၤလံၢ်အဲၣ်ဝဲဒၣ်လီၤနီၤ, မုၣ်ကီၤလံၢ်ဘၣ်သးလၢပကဆိကမိၣ်န့ၣ်လီၤ. မုၣ်ကီၤလံၢ်ဘၣ်သးလၢ ပကဆိကမိၣ်ဟးဂီၤလီၤပသးလီၤန့ၣ် ပတၢ်နာ်လၢယွၤန့ၣ် ကလီၤစှၤက့ၤဝဲ. ဒီးမုၣ်ကီၤလံၢ်န့ၣ်မၤဝဲကျဲအဘိဘိဒ်သိးလၢပသုတဟံးဃာ်ယွၤတဂ့ၤအဂီၢ်လီၤ. ဒီးသနာ်က့ဖဲကစၢ်ခရံာ်နီၢ်ကစၢ်ဒၣ်ဝဲနီၤ အမူဒါလၢဟီၣ်ခိၣ်တဘ့ၣ်ဝံၤဒီးက့ၤထီၣ်ကဲန့ၢ်ပှၤလုၢ်တၢ်ဒိၣ်လၢမူခိၣ်အခါဒီးနီၤ, မုၣ်ကီၤလံၢ်န့ၣ် အခွဲးအယာ်ဒီးအိၣ်လၢ ကလဲၤထီၣ်လၢမူခိၣ်ဒီးတၢၣ်ပဂ့ၢ်လၢၤဘၣ်. ဒ်သိးပမ့ၢ်ဖးဝဲလံာ်စီဆှံပူၤန့ၣ်ဒီး ပထံၣ်ဘၣ်အါဘျီန့ၣ် မုၣ်ကီၤလံၢ်နီၢ်ကစၢ်ဝဲဒၣ်န့ၣ် လဲၤထီၣ်လၢမူခိၣ်ဒီးတၢၣ်ပှၤဂ့ၢ်လီၤ, တဲဟးဂီၤပှၤဂ့ၢ်, ဒ်သိးဒီး ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် သးကဟးဂီၤ, ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် အတၢ်မုၢ်လၢ်တအိၣ်ဘၣ်အဂီၢ်န့ၣ်, နီၢ်ဝဲတဘျီဖဲ မုၣ်ကီၤလံၢ်နီၢ်ကစၢ်ဒၣ်ဝဲတဲဘၣ်ဃးဒီးစီၤယိၤဘးအဂ့ၢ်န့ၣ်, မ့ၢ်ဧါ, ကစၢ်ခရံာ်န့ၣ် ကစၢ်ယွၤနီၢ်ကစၢ်ဒၣ်ဖဲန့ၣ်နီၤ နာ်လၢစီၤယိၤဘးန့ၣ် မ့ၢ်အဲၣ်အီၤလီၤ. ဒီးမုၣ်ကီၤလံၢ်န့ၣ်တဲလၢစီၤယိၤဘးန့ၣ် ကဲန့ၣ် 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 ကဲန့ၣ်လီၤ. သနာ်က့န့ၣ်နီၤ မုၣ်ကီၤလံၢ်န့ၣ် ခါအတၢ်ခွဲးတၢ်ယာ်ဒ်န့ၣ်တအိၣ်လၢၤဘၣ်. မ့ၢ်လၢကစၢ်ခရံာ်နီၢ်ကစၢ်ဒၣ်ဝဲကဲဝဲလုၢ်တၢ်ဒိၣ်လၢပဂီၢ်လၢမူခိၣ်ဒီးနီၤ အဝဲပ့ၤဝဲဒၣ်ကျဲလၢမုၣ်ကီၤလံၢ်သုတ စံးအၢစံးသီပှၤလၢက့ၤအဂီၢ်လီၤ. အဃိန့ၣ်ဖဲန့ၣ် ဟ့ၣ်ပှၤတၢ်ခွဲးတၢ်ယာ်တခါလၢ ပကဟဲဒူဒူလၢကစၢ်ယွၤခီၣ်ထံးမဲာ်ညါ, လၢကစၢ်ခရံာ်နီၢ်ကစၢ်ဒၣ်ဝဲန့ၣ် အတၢ်တီတၢ်လိၤအဃိန့ၣ် ပမ့ၢ်နာ်အီၤဒီး ပဝဲဒၣ်သ့ၣ်တဖၣ်န့ၣ် ယွၤပာ်တီပာ်လိၤပှၤသ့လီၤ. အဃိပသုတသးဟးဂီၤတဂ့ၤ, ပသုတသးဆံးတဂ့ၤ. တၢ်ကမၣ်လၢပမၤကမၣ်သ့ၣ်တဖၣ်န့ၣ် ဟဲဒီးတဲလီၤကျဲၤလီၤပတၢ်ကမၣ်ထီဘိနီၤ. လံာ် 1 ယီၤဟၣ်ခိၣ်စံးဝဲဒ်လဲၣ်, ပမ့ၢ်တဲလီၤကျဲၤပတၢ်ကမၣ်ဒီး ယွၤန့ၣ်ကပျၢ်က့ၤပတၢ်ဒဲးဘး, ကပျၢ်က့ၤပတၢ်ကမၣ်, ဒီးကမၤတီမၤလိၤက့ၤပှၤလီၤ. အဃိနီၤ ဟဲလၢကစၢ်ခရံာ်မဲာ်ညါ, ပသုတစံၣ်တဂ့ၤ, ပသုတဟးဂီၤ, ပသုတသးဟးဂီၤတဂ့ၤ, မ့ၢ်တခီ ဟံးန့ၢ်တၢ်ခွဲးတၢ်ယာ်တခါအံၤလၢယွၤဟ့ၣ်လီၤပှၤ, လၢခရံာ်ဟ့ၣ်လီၤပှၤတခါအံၤန့ၣ်, ဟံးန့ၢ်အီၤဒီးဟဲလၢအခီၣ်ထံးမဲာ်ညါ, ဒီးမၤဘၣ်လိာ်က့ၤပသးဒီးအီၤ, ဒီးတၢ်နာ်လၢခရံာ်ပူၤတခါန့ၣ် ပသုတပျၢ်အီၤတဂ့ၤ. မ်ပကဟံးဃာ်တုၤလၢယွၤဟဲက့ၤလီၤတဆံးတက့ၢ်. မ်ကစၢ်ယွၤဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးလီၤ. အခဲအံၤ ပကလဲၤကဒီးဆူမုၢ်ယဲၢ်နံၤ, တၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် အဝဲသ့ၣ်ကထံၣ်ဘၣ်အမဲာ်. ပကဖးဒိကနၣ်သကိးလံာ်စီဆှံတဆၢ ပထံၣ်န့ၢ်အီၤလၢ ဧ့ၤဘြံၤခိၣ် 12 ဆၢဖိ 22 နီၤ. မ့မ့ၢ်သုဟဲဃီၤဆူကစၢၢ်စံယိၣ်, ဒီးဆူယွၤလၢအမူဝဲတဂၤအခူအဝ့ၢ်, ယရူၤၡလ့ၣ်လၢအဘၣ်ဃးဒီးမူခိၣ်, ဒီးဆူကလူးလၢပှၤဂံၢ်အီၤတလၢၤဘၣ်အီၤ. လၢလံာ်စီဆှံတဆၢအံၤအပူၤ, စီၤပီလူးဒုးနဲၣ်ဖျါထီၣ်ဝဲလၢ ပှၤလၢအစူၢ်က့ၤနာ်က့ၤယွၤတဖၣ် လဲၤဃီၤဝဲဆူကစၢၢ်စံယိၣ်မူခိၣ် ယရူၤၡလ့ၣ်ခီဖျိလၢပတၢ်နာ်အဃိန့ၣ်လီၤ. ဒီးလံာ်စီဆှံဆၢဖိတဆၢဖိအံၤ ဟ့ၣ်ပှၤတၢ်ဂံၢ်တၢ်ဘါ ဒီးဟ့ၣ်ပှၤတၢ်မုၢ်လၢ်ဒိၣ်ဒိၣ်ကလဲာ်န့ၣ်လီၤ. အခဲအံၤ ပတထံၣ်ဘၣ်မူခိၣ်ယရူၤၡလ့ၣ်လၢပမဲာ်ဘၣ်. ဘၣ်ဆၣ်လၢပတၢ်နာ်အဃိန့ၣ် ပမုၢ်လၢ်အီၤ, လၢပတၢ်နာ်အဃိန့ၣ် ပမုၢ်လၢ်ဒိၣ်ဒိၣ်ကလဲာ်လၢ ပကထံၣ်ဘၣ်အီၤန့ၣ်လီၤ. ခီဖျိလၢကစၢ်ယ့ၣ်ၡူးခရံာ်အဃိန့ၣ် ပလဲၤတုၤဃီၤဝဲဆူ ကစၢၢ်စံယိၣ်အပူၤလီၤ. ခီဖျိလၢကစၢ်ယ့ၣ်ၡူးခရံာ်အဃိန့ၣ် ပဒိးန့ၢ်ဘၣ်ဝဲဒၣ် တၢ်လီၢ်လၢမူခိၣ်လၢပကဆ့ၣ်နီၤဃုာ်ဒီးယွၤ, ပကဆ့ၣ်နီၤလၢယွၤအဂီၤထံး ခဲကနံၣ်အံၤန့ၣ်လီၤ. ပကဖးဒိကနၣ်သကိးလံာ်စီဆှံတဆၢဒီး တဆၢခံဆၢဒီး ပထံၣ်န့ၢ်လၢ ဧ့ၤဘြံၤခိၣ် 4 ဆၢဖိ 14 ဒီးဧ့ၤဘြံၤခိၣ် 4 ဆၢဖိ 16, ဧ့ၤဘြံၤခိၣ် 4 ဆၢဖိ 14 တဲပှၤဒ်အံၤ, မၤသးဒ်န့ၣ်ဒီး, မ့ၢ်ပအိၣ်ဒီးပှၤလုၢ်တၢ်အခိၣ်ဖးဒိၣ်လၢအလဲၤနုာ်ဆူမူခိၣ် ယွၤဖိခွါယ့ၣ်ၡူးတဂၤသတးဒီး, မ်ပဟံးဃာ်တၢ်အၢၣ်လီၤအီလီၤသပှၢ်တၢၢ်တက့ၢ်. ဒီးလၢဆၢဖိ 16 န့ၣ်, မၤသးဒ်န့ၣ်ဒီး, ဒ်သိးပကဒိးန့ၢ်တၢ်သးကညီၤ, ဒီးထံၣ်န့ၢ်တၢ်ဘျုးတၢ်ဖှိၣ်ဖဲတၢ်မၤစၢၤအဆၢကတီၢ်အပူၤဒီး, မ်ပသုးဘူးပသးအိၣ်ဒီးပသးခူတလ့ၢ်ဆူတၢ်ဘျုးတၢ်ဖှိၣ်အလီၢ်ပစိာ်န့ၣ်တက့ၢ်. အဃိန့ၣ် ပဝဲဒၣ်နၤယၤကိးဂၤဒဲး, ပကပာ်ဂၢၢ်ပာ်ကျၢၤက့ၤ ပတၢ်နာ်လၢကစၢ်ယ့ၣ်ၡူးခရံာ်အပူၤ, ပကသုးဘူးထီၣ်ပသးဆူကစၢ်ယ့ၣ်ၡူးခရံာ်အအိၣ်, ဒီးပကဟံးဃာ်ပတၢ်အၢၣ်လီၤအီလီၤ လၢယွၤဟ့ၣ်ပှၤတခါအံၤ သပှၢ်ကတၢၢ်တက့ၢ်. ခီဖျိလၢကစၢ်ယ့ၣ်ၡူးခရံာ်အဃိန့ၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ, ခီဖျိလၢကစၢ်ယ့ၣ်ၡူးခရံာ်အဃိန့ၣ် ပလ့ၣ်ကွၢ်ဘၣ်မူခိၣ်အတၢ်ဟ့ၣ်သ့ၣ်တဖၣ်, ဒီးခီဖျိလၢကစၢ်ယ့ၣ်ၡူးခရံာ်အဃိန့ၣ် ပလ့ၣ်ကွၢ်ဘၣ်ဒၣ်ကစၢ်ယွၤအကလုၢ်ကထါန့ၣ်လီၤ. ဒီးအခဲအံၤပသ့ၣ်ညါဝဲဒၣ်ကိးဂၤဒဲးလီၤ လၢကစၢ်ယ့ၣ်ၡူးခရံာ်မ့ၢ်ပှၤလုၢ်တၢ်ဒိၣ်အခိၣ်တဂၤ, အခဲအံၤန့ၣ် အဝဲမၤတၢ်လၢမူခိၣ်အဒဲစီဆှံအပူၤ, အဝဲဃ့သကွံၢ်ကညးလၢပဝဲဒၣ်နၤယၤကိးဂၤဒဲးအဂီၢ်, ပှၤလၢအစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အဂီၢ်, ဒီးအဝဲအၢၣ်လီၤပှၤလၢ မုၢ်တနံၤန့ၣ် အဝဲကဟဲက့ၤ ဒီးကက့ၤကိးဝဲဆူမူခိၣ်န့ၣ်လီၤ. ဒီးတၢ်သ့ၣ်တဖၣ်အံၤ မ့ၢ်ဝဲဒၣ်တၢ်နီၢ်ကီၢ်လီၤ. တၢ်သ့ၣ်တဖၣ်အံၤ မ့ၢ်ဒၣ်တၢ်နီၢ်ကီၢ်ဒီးတၢ်သပှၢ်ကတၢၢ်န့ၣ်လီၤ. ဒီးယကတဲကဒီးတဝီနီၤ, လၢတၢ်န့ၣ်အဃိ ပဝဲဒၣ်နၤယၤကိးဂၤဒဲး ပကဟံးဃာ်ဝဲဒၣ်ပတၢ်စူၢ်တၢ်နာ်ဂၢၢ်ကျၢၤကျၢၤ လၢခရံာ်ပူၤ, ပကမၤအါထီၣ်ပတၢ်ရ့လိာ်သးဒီးယွၤ, ပကသုးဘူးပသးဆူကစၢ်ယွၤအအိၣ်, ဒီးပကလဲၤတၢ်ဒီးယွၤ ကိးဆၢကတီၢ်ဒဲးတဘိယူၢ်ဃီတက့ၢ်. တၢ်ဘျုး ကဲ တၢ်ဘျုးလီၤနီၤ, ပတၢ်မၤလိလၢတနွံညါန့ၣ်ကတၢၢ်ဖဲလီၤ, ဒီးသးခုစံးဘျုးဘၣ် ပှၤလၢဟ့ၣ်ပှၤ ကစၢ်ကလုၢ်ကထါ တၢ်မၤလိတနွံညါအံၤသ့ၣ်တဖၣ်, ဒီးနာ်သပှၢ်ကတၢၢ်လၢ ကစၢ်ကလုၢ်ကထါလၢပမၤလိသ့ၣ်တဖၣ်အံၤ ကဲန့ၢ်သုတၢ်ဂံၢ်တၢ်ဘါ ပနီၢ်သးအဂီၢ်, ဒီးကမၤဆူၣ်ထီၣ်က့ၤပတၢ်နာ်လၢကစၢ်ယွၤအပူၤ, အဂ့ၢ်လၢပသ့ၣ်ညါဘၣ် လၢကစၢ်ခရံာ်နီၢ်ကစၢ်ဒၣ်ဝဲမၤန့ၢ်တၢ်လၢပဂီၢ်ခဲလၢာ်လီၤ. လၢအနီၢ်ကစၢ်ဒၣ်ဝဲတၢ်တီတၢ်လိၤအဃိ, ဒီးန့ၣ်မ့ၢ်ဝဲဒၣ်ပှၤလုၢ်တၢ်ဒိၣ်တဂၤအသိးဒီး အဝဲဃ့သကွံၢ်ကညးလၢပဂီၢ်, ဒီးအဝဲအီလၢပှၤကျဲအသီတဘိလၢပကလဲၤလၢယွၤအမဲာ်ညါ ဒူဒူလီၤ. ခီဖျိလၢတမ့ၢ်လၢပတၢ်ဂ့ၤတၢ်ဝါအိၣ်အဃိဘၣ်, တမ့ၢ်လၢပဂ့ၤပဝါပကျၢၤအဃိတမ့ၢ်ဘၣ်. ခီဖျိလၢယွၤတၢ်သးကညီၤ, ခီဖျိလၢကစၢ်ခရံာ်နီၢ်ကစၢ်ဒၣ်ဝဲအတၢ်တီတၢ်လိၤအဃိဒီး မၤလၢမၤပှဲၤက့ၤပှၤသ့လီၤ. အဃိပကဟဲဒူဒူနီၤ, ပတလိၣ်သးစ့ဘၣ်, ပတလိၣ်သးဟးဂီၤဘၣ်, ပတၢ်ကီတၢ်ခဲ, ပတၢ်ဂံၢ်စၢ်ဘါစၢ်, ပတၢ်ဒဲးဘးမ့ၢ်အါထဲလဲၣ်ထဲလဲၣ်ဂ့ၤ, ပကဟဲလၢယွၤခီၣ်ထံးမဲာ်ညါဒူဒူ, ဒီးပတဲလီၤကျဲပတၢ်ဒဲးဘးဒီးယွၤကပျၢ်ပတၢ်ဒဲးဘး. အဃိ ယနာ်သပှၢ်ကတၢၢ်လၢတၢ်မၤလိတနွံညါအံၤ ကကဲန့ၢ်ပှၤတၢ်ဂံၢ်တၢ်ဘါ, ဒီးကမၤဆူၣ်ထီၣ်က့ၤပတၢ်နာ်လၢခရံာ်အပူၤ, လၢခရံာ်အပူၤ. အဂ့ၢ်လၢပအိၣ်မူဒၣ်ဆၢကတီၢ်အံၤနီၤ, မ့ၢ်ဒၣ်ဆၢကတီၢ်လၢတၢ်ကဒံကဒါသ့ၣ်တဖၣ် တၢ်ဆူးတၢ်ဆါ, တၢ်ဒုးတၢ်ယၤ, တၢ်လီၤမုၢ်လီၤဖး, တၢ်ထီဒုၣ်ထီဒါ အါမး, လၢပတၢ်စူၢ်တၢ်နာ်ပူၤမ့ၢ်ဂ့ၤ, တၢ်အိၣ်ဆူၣ်အိၣ်ချ့လၢဟံၣ်ဖိဃီပူၤမ့ၢ်ဂ့ၤ, လၢတၢ်ဖံးတၢ်မၤပူၤမ့ၢ်ဂ့ၤ, ဒီးနာ်သပှၢ်ကတၢၢ်လၢတၢ်မၤလိတနွံညါအံၤ ကမၤအါထီၣ်က့ၤပတၢ်နာ်လၢယွၤအပူၤ, ကမၤဂၢၢ်မၤကျၢၤက့ၤပတၢ်နာ်လၢယွၤအပူၤန့ၣ်တက့ၢ်. မ်ကစၢ်ကဆိၣ်ဂ့ၤပှၤကိးဂၤဒဲးတက့ၢ်. ဒီးခဲကနွံဒီးပဆၢထံၣ်ကဒီးသု, ဒီးဟဲထီၣ်ဒိကနၣ်ဒီးမၤလိသကိးကစၢ်ကလုၢ်ကထါဒီးပှၤ, ဒီးသုတၢ်သံကွၢ်မ့ၢ်အိၣ်ဒီးနီၤ, သံကွၢ်, ဃ့ဒီးတၢ်သံကွၢ်ဒီးပကမၤလိသကိးကစၢ်ကလုၢ်ကထါ. ခဲကနွံတၢ်မၤလိအခိၣ်တီန့ၣ်နီၤ, တဲဒၣ်ဘၣ်ဃးဒီးယ့ၣ်ၡူး ပှၤလၢအဒုးကဲထီၣ်ဒီးမၤလၢထီၣ်ပှဲၤထီၣ်က့ၤပတၢ်နာ်. အဃိကွဲမုာ်ကဒီးသုဒီး ဒီးမ်ကစၢ်ကဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.